လၢအဂ့ၤကိးဂၤဒဲး, တနံၤညါအံၤန့ၣ် မ့ၢ်ဝဲဒၣ်လါမ့ၤ 28 သီ 2020, ဒီးမ့ၢ်ဝဲဒၣ်မုၢ်လွံၢ်နံၤနီၤ. ဒီး အါမံၤအါမံၤနီၤ ပကွၢ်ဆၢၣ်မဲာ်ဒီး COVID-19 န့ၣ် တဝံၤဒံးဘၣ်လၢတၢ်လီၢ်တတီၤဝံၤတတီၤန့ၣ်နီၤ, တၢ်အၢတၢ်သီအိၣ်ထီၣ်တမံၤဝံၤတမံၤ တမံၤဝံၤတမံၤ. အဃိသတးန့ၣ်နီၤ တနံၤညါအံၤန့ၣ် ပှၤလၢအအိၣ်လၢ Minnesota, Minneapolis တဖၣ် သုနၢ်ဟူတၢ်ကစီၣ်န့ၣ် မၤသးဒ်လဲၣ်, သုထံၣ်တၢ်ဂီၤက့ၤ သုကွၢ်လၢအဝဲန့ၣ် social media ပူၤန့ၣ်နီၤ. အဃိသတးန့ၣ် မဟါကစးထီၣ်ဝဲဒၣ်လၢမုၢ်တနံၤလၢအဝဲန့ၣ် ပၢၤကီၢ်မၤသံဝဲဒၣ် George Floyd န့ၣ်နီၤ တၢ်ပြူထီၣ်နီၤ ပိာ်ထွဲထီၣ်အခံဒီး protest တဖၣ် တနံၤဝံၤတနံၤနီၤ စးထီၣ်လၢအဝဲန့ၣ်မုၢ်ခံနံၤ ဒီးနံၤဟါလီၤခီ protest တဖၣ် ဒီးတၢ်ဘၣ်ဂံာ်ဂူာ်ကဲထီၣ်ဒီးပလံးဒီး protest အဘၢၣ်စၢၤနီၤ. ဒ်န့ၣ်အသိး မဟါကတနံၤ မုၢ်သၢနံၤ ဟါခီစ့ၢ်ကီး protest လၢအကယၤတဖၣ် အဝဲသ့ၣ်ဟဲပာ်ဖှိၣ်ထီၣ်သးနီၤ လၢက protest ဝဲဒၣ်လၢတၢ်တီတၢ်လိၤနီၤ justice လၢအဝဲန့ၣ် Floyd တဖၣ် သုတပာ်ဝဲဒၣ်ပှၤသူဖံးဖိအသးသမူဒ်သိးအဝဲန့ၣ် ဆၣ်ဖိကီၢ်ဖိတဂ့ၤ Black Lives Matters နီၤ. ဘၣ်ဆၣ်ဒီးတၢ်ဝဲန့ၣ် တလဲၤသးဘၣ်ဘျိးဘၣ်ဒါဘၣ် ဒီးကဲထီၣ်ဝဲဒၣ်တုၤလၢအဝဲန့ၣ် တၢ်ပြူထီၣ်သးဒီးတၢ်ဟးဂူာ်ဟးဂီၤပိာ်ထွဲထီၣ်အခံ တၢ်သံတၢ်ပှၢ်အိၣ်စ့ၢ်ကီး ဒီးတမျိးတမျာ်လၢ အဟံးန့ၢ်တၢ်ခွဲးတၢ်ယာ်လၢတၢ်ကဲထီၣ်သးဒ်အဆၢကတီၢ်ဒီး မၤဟးဂူာ်ဟးဂီၤတၢ်အိၣ်အါမးနီၤ. အဃိသတးန့ၣ် ခဲအံၤန့ၣ် ယကလဲၤနုာ်ဒီးအဝဲန့ၣ် တၢ်ကစီၣ်လၢယထၢပာ်တဖၣ် ယကတဲပျါသုနီၤ. ဒီးမဟါကတနံၤန့ၣ်နီၤ ပနၢ်ဟူဘၣ်လံအဝဲန့ၣ် Minneapolis နီၤ Minnesota ဝ့ၢ်အမံၤလၢ Minneapolis အဝဲန့ၣ်အ mayor နီၤ ဝ့ၢ်ခိၣ်လၢအမ့ၢ်ဒၣ် Jacob Floyd နီၤ sorry, Jacob Frey အဝဲန့ၣ်ပှၤသံတဂၤအမံၤလၢ Floyd ဒီး အဝဲအမံၤလၢ Frey န့ၣ် ယ confuse မးမးနီၤ. Jacob Frey အဝဲတဲလီၤဝဲဒၣ်နီၤ တၢ်လၢအဝဲန့ၣ်ပှၤမၤသံဝဲဒၣ် Floyd န့ၣ် ကဲဝဲဒၣ် murder မ့ၢ်နီၤ ကဲဝဲဒၣ်တၢ်မၤသံအမူမ့ၢ်နီၤ. ဒီးအဝဲဃ့ထီၣ်ဝဲဒၣ်လၢပှၤကဖီၣ်ဝဲဒၣ်အဝဲန့ၣ် ပၢၤကီၢ်လၢအမၤသံတၢ်တဂၤန့ၣ်နီၤ. ဒီးအဝဲတဲစ့ၢ်ကီးဝဲဒၣ်နီၤ အဝဲန့ၣ် Floyd မ့မ့ၢ်ဘၣ်ဖုပှၤဝါဖံးဖိန့ၣ်နီၤ ဘၣ်သ့ၣ်သ့ၣ်နီၤ တသံဘၣ်နီၤ. ဘၣ်မနုၤဃိလဲၣ် အဝဲအဲၣ်ဒိးစံးဝဲဒၣ် မ့မ့ၢ်ဘၣ်ဖုပှၤဝါဖံးဖိန့ၣ်နီၤ ပှၤတမၤအီၤနးထဲအံၤဘၣ်နီၤ. ခီဖျိလၢအကဲပှၤသူဖံးဖိအဃိန့ၣ်နီၤ ပှၤမၤအီၤတုၤလၢအဝဲန့ၣ်သံမ့ၢ်နီၤ. အဝဲအဲၣ်ဒိးတဲဒၣ်ဒ်န့ၣ် ဒ်န့ၣ်အသိးနီၤ အဝဲန့ၣ် တၢ်ကစီၣ်ဟဲထီၣ်လၢအပူၤကွံာ်န့ၣ်နီၤ တၢ်ကစီၣ်တပာ်ဖျါဝဲဒၣ်လၢ ပှၤကိးပလံးလၢတၢ်ဂ့ၢ်မနုၤမနုၤဃိဘၣ်. နာ်က့တနံၤညါအံၤန့ၣ်နီၤ တၢ်ကစီၣ်ဟဲထီၣ်လၢမုၢ်တနံၤန့ၣ်နီၤ တၢ်ကဲထီၣ်ဝဲဒၣ်လၢ အကတၢၢ်ဝဲဒၣ်လၢပလံးမၤသံဘၣ်ဝဲဒၣ် Floyd န့ၣ်နီၤ. အခီၣ်ထံးန့ၣ်နီၤ Floyd လဲၤပှ့ၤဝဲဒၣ်တၢ်လၢ ဆိုင် လၢအမ့ၢ်ဝဲဒၣ် အမံၤမ့ၢ်ဒၣ် Cub Foods နီၤ Cub Foods လၢအအိၣ်ဝဲဒၣ် Minneapolis နီၤ. ဒီးလဲၤပှ့ၤဝဲဒၣ်တၢ်ဖဲန့ၣ် ဘျီဒ်န့ၣ်နီၤ ပှၤမၤတၢ်ဖိတဲဝဲဒၣ်လၢ ဆိုင်ကစား တဲလီၤက့ၤဝဲဒၣ်လၢအဝဲန့ၣ် သတင်း မ့ၢ်နီၤ. ဆိုင်ကစား တဲဝဲဒၣ်လၢအဝဲန့ၣ် အဟ့ၣ်လီၤဝဲဒၣ်စ့အ 20 တၢ်အတူၢ်မ့ၢ်နီၤ. အတူၢ်ဘၣ်ဒ်န့ၣ် အပှၤမၤတၢ်ဖိတဂၤန့ၣ် ကိးဝဲဒၣ်အဝဲန့ၣ်ပၢၤကီၢ်မ့ၢ်နီၤ. အဝဲဟးထီၣ်ဝံၤလံ ဟ့ၣ်လီၤစ့ဘျီဒ်န့ၣ် ပှၤကွၢ်န့ၣ်မ့ၢ်လၢအတူၢ်ဒီးပှၤတဟံးအသးဘၣ် ဒီးအဝဲဟးထီၣ်လၢ ဆိုင် ဝံၤလံနီၤ. တဲဝဲဒၣ်လၢ ဟးထီၣ်လၢ ဆိုင် ဝံၤလံ ဒီးလဲၤန့ၣ်အိၣ်ဝဲဒၣ်လၢအကါပူၤ ဒီးဖဲန့ၣ်န့ၣ်နီၤ အဝဲန့ၣ် ဆိုင်ကစား လၢအမံၤမ့ၢ်ဝဲဒၣ် Mahmoud Aboumayalin နီၤ ဘၣ်သ့ၣ်ကကဲဝဲဒၣ်ပှၤအဝဲန့ၣ် Africa Muslim တကလုာ်လုာ်နီၤ. အဝဲတဲဝဲဒၣ်လၢနီၤ ဒ်တၢ်နဲၣ်လီၤအိၣ်အသိးမ့ၢ်နီၤ ဒ်သိးအဝဲသ့ၣ်ကဲဝဲဒၣ်ပှၤဆါဆိုင် တၢ်နဲၣ်လီၤအိၣ်အသိး မ့ၢ်ထံၣ်ဒၣ်လၢ ပှၤသူဝဲဒၣ်စ့လၢအတူၢ်သ့ၣ်မတၤသ့ၣ် အဝဲသ့ၣ်ကဘၣ် report တၢ်နဲၣ်လီၤအသိးန့ၣ်နီၤ အဝဲအပှၤမၤတၢ်ဖိတဂၤန့ၣ်နီၤ ကိးဝဲဒၣ်ပလံးလၢအဝဲန့ၣ် ပှၤတဂၤအံၤန့ၣ် ကၠီၣ်ဝဲဒၣ်စ့ dollar အဝဲန့ၣ် 20 လၢအတူၢ်တဘ့ၣ် ဒီးပလံးဟဲန့ၣ်နီၤ Floyd န့ၣ်အိၣ်ဝဲဒၣ်လၢသိလ့ၣ်ပူၤနီၤ ပလံးဒ်တၢ်ကစီၣ်ပာ်ဖျါတ့ၢ်အသိး ပလံး order အီၤ အဝဲဒိကနၣ်မၤပိာ်ထွဲဝဲစံးလီၤလၢကါပူၤနီၤ တမၤဆၢပလံးနီတမံၤဘၣ် ပလံးလဲၤ take care အီၤနီၤ ခးဂၤစုခံခီလၢာ် ဝံၤန့ၣ်နီၤ တကတၢၢ်ဖဲန့ၣ်ဘၣ်နီၤ ပလံးလၢအမံၤမ့ၢ်ဝဲဒၣ် အဝဲန့ၣ် Derek Chauvin နီၤ အဝဲ ဆီၣ်လီၤဝဲဒၣ် အဝဲန့ၣ် Floyd လၢဟီၣ်ခိၣ်လိၤနီၤ ဘျီန့ၣ်ပာ်ဝဲဒၣ် အခီၣ်လၢခိၣ်လၢအဝဲန့ၣ်အကိာ်ဘိလိၤကျံၤဃာ်ဝဲနီၤ 6 မံးနံးအတီၢ်ပူၤတုၤလၢအသံနီၤ အဃိသတးန့ၣ်နီၤ ဆိုင်ကစား တဲစ့ၢ်ကီးဝဲနီၤ ဖဲလၢအဝဲန့ၣ်ပၢၤကီၢ်ဆီၣ်လီၤဝဲဒၣ် Floyd အဆၢကတီၢ်န့ၣ် အဝဲအဟံၣ်ဖိဃီဖိတဂၤထံၣ်ထွဲစ့ၢ်ကီးဝဲ ဒီးတဲစ့ၢ်ကီးဝဲဒၣ် ပၢၤကီၢ်တဂၤန့ၣ်လၢ ပျၢ်ကွံာ်အီၤ ပျၢ်ကွံာ်အီၤနီၤ တဘၣ်အဝဲန့ၣ် တဘၣ်ဆီၣ်လီၤတ့ၢ်အီၤတဂ့ၤနီၤ အကသံဘၣ်ဖုးနီၤ နာ်က့ပၢၤကီၢ်န့ၣ် တဒိကနၣ်ဘၣ်နီၤ အဃိသတးန့ၣ် အဝဲ ဆိုင်ကစား တဂၤန့ၣ် တဲစ့ၢ်ကီးဝဲဒၣ်နီၤ မ့မ့ၢ်လၢ video လၢအဝဲန့ၣ် ဆိုင် ပူၤလၢအဝဲန့ၣ် record ဃာ် ဆိုင် ကိးဖျၢၣ်ဒဲးန့ၣ် ညီနုၢ်န့ၣ် အါတက့ၢ်အိၣ်ဒၣ်ဝဲန့ၣ် surveillance မ့ၢ်နီၤ video အဝဲန့ၣ် camera မ့မ့ၢ်လၢ video တခါန့ၣ်အီၤဒ်န့ၣ်နီၤ ပှၤဃိထံတၢ်တဲအီၤလၢတဘၣ်ပာ်လီၤလၢအဝဲန့ၣ် ပှၤကမျၢၢ်ကျါတဂ့ၤမး အဲၣ်ဒိးစံးအန့ၣ် တဘၣ်ရၤလီၤလၢ social media ပူၤသ့ၣ်တဂ့ၤ အဃိသတးန့ၣ် အဝဲတရၤလီၤဘၣ်နီၤ. အဃိသတးန့ၣ် အဝဲတဲကျၢၤဂ့ၤဝဲဒၣ်ဒ်န့ၣ်မးနီၤ. မ့မ့ၢ်ဒၣ်အဝဲန့ၣ် ဒီးတၢ်ဝဲန့ၣ်တကတၢၢ်ဒံးဘၣ်နီၤ, ပှၤအါဂၤန့ၣ်နီၤ သူၣ်ဒိၣ်သးဖျိးဒီးပှံၤထီၣ်ဝဲဒၣ်လၢအဝဲန့ၣ် ပလံးမၤသံဝဲဒၣ်အဝဲန့ၣ် George Floyd အဃိသတးန့ၣ်နီၤ ဆန္ဒပြနီၤ. ဒီးယနၢ်ပၢၢ်လၢပှၤအါဂၤနီၤ ကအိၣ်လၢအဝဲန့ၣ် သးလီတၢ်တီတၢ်လိၤအဃိ ဆန္ဒပြ နာ်က့ တၢ်ဝဲအံၤန့ၣ် အတကတၢၢ်ဂ့ၤဂ့ၤဘၣ်နီၤ. လၢအကျါန့ၣ် ကပာ်ဃုာ်စ့ၢ်ကီး ပှၤအိၣ်အါနီၤ, ဘျီဒ်န့ၣ် ပှၤအါဒံအါဂၤဒ်န့ၣ်အသိးနီၤ, တၢ်ဘၣ်ဂံာ်ဂူာ်န့ၣ်နီၤ ညီနုၢ်န့ၣ်နီၤ အကဲထီၣ်က့ၤလၢတၢ်စုဆူၣ်ခီၣ်တကးန့ၣ်ညီနီၤ. အဃိသတးန့ၣ် မဟါက မုၢ်သၢနံၤနီၤ Wednesday ဟါလီၤခီ တၢ်ကဲထီၣ်လၢ Minneapolis န့ၣ်နီၤ, အဝဲန့ၣ် တၢ်ကစီၣ်ပာ်ဖျါဝဲနီၤ ဒီးတၢ်ဂီၤတဖၣ်လၢရၤလီၤဝဲလၢ social media ဝဲသ့ၣ် နမ့ၢ်ကွၢ်န့ၣ် တၢ်ကစီၣ်တဲဝဲဒၣ်အလီၤဂာ်ဝဲဒၣ်လၢအဝဲန့ၣ် တၢ်သအုးသပှီၤလီၤဝံၤ နမ့ၢ်ကွၢ်လၢတၢ်ဂီၤမူပူၤဒ်သိး အဝဲန့ၣ် ကလံၤမုၢ်လီၤ တၢ်သအုးသပှီၤလီၤဝံၤအန့ၣ် ဝ့ၢ်န့ၣ် အိၣ်တ့ၢ်ဂ့ၤလၢအဝဲန့ၣ် တၢ်ဟးဂူာ်ဟးဂီၤ အကဲထီၣ်ဝဲဒၣ်ဒ်န့ၣ်အပိာ်စၢ်နီၤ. အဃိသတးန့ၣ်နီၤ Minneapolis အဝဲန့ၣ် Police Department မ့ၢ်နီၤ, အဝဲန့ၣ် အခိၣ်လၢအမ့ၢ်ဒၣ် John Elder အဝဲတဲဝဲဒၣ်လၢမနၤကၢလၢဖးဖီမုၢ်န့ၣ် အတဲပျးလီၤဝဲဒၣ်တၢ်ကစီၣ်လၢနီၤ, လၢအဝဲန့ၣ်တၢ်ကဲထီၣ်အသးအကျါန့ၣ်နီၤ, တၢ်ပြုထီၣ်အကျါန့ၣ် ပှၤတဂၤန့ၣ်နီၤ, တၢ်မၤသံဘၣ်ပှၤတဂၤနီၤ, တဲဝဲဒၣ်လၢအလဲၤနုာ်ဃုာ်ဒၣ် တၢ်ကဲထီၣ်လၢပှၤကွံတၢ်သ့ၣ်မတၤသ့ၣ် မၤဟးဂီၤဝဲဒၣ်ပှၤဆဲးသ့ၣ်အါမးနီၤ, မၤဟးဂူာ်ဟးဂီၤဝဲဒ်န့ၣ်နီၤ, ဒီးတနီၤန့ၣ်လဲၤနုာ် ဟံးန့ၢ်တၢ်ခွဲးတၢ်ယာ်နီၤ, ပှၤတနီၤနီၤန့ၣ် မၤဟးဂီၤဒၣ် တနီၤနီၤန့ၣ်လဲၤဃုာ်ဒၣ်နီၤ, အဃိသတးန့ၣ် ပိာ်ထွဲလိာ်ခံဒ်န့ၣ်, ဒီး ပှၤတဂၤန့ၣ် အလဲၤ စဲးကစၢ်တဲဝဲဒၣ်လၢအလဲၤဃုာ်ဒၣ်မ့ၢ်နီၤ, စံးတၢ်န့ၣ် အလဲၤဂုာ်န့ၢ်တၢ်ဖိတၢ်လံၤဒီး အဝဲခးသံဘၣ်ဝဲနီၤ, ဒီးပှၤတဂၤန့ၣ်သံ ဒီးပလံးဖီၣ်စ့ၢ်ကီးဝဲဒၣ်ပှၤတဂၤ ဒီးတပာ်ဖျါဝဲဒၣ်အမံၤဒံးဘၣ်နီၤ, ဒီးဒ်န့ၣ်အသိးနီၤ အဝဲန့ၣ်ပလံးအခိၣ်လၢအမ့ၢ်ဝဲဒၣ် John Elder နီၤ, အဝဲဒုးဒွဲၣ်ဝဲဒၣ်ပှၤ protest တဖၣ်အံၤ အဝဲသ့ၣ်တဲဝဲဒၣ်လၢပှၤတဖၣ်အံၤန့ၣ် မ့ၢ်ပှၤတပာ်ဒံးပာ်ကဲတၢ်လၢ အမၤမဲာ်ဆှးဝဲဒၣ် Floyd အဟံၣ်ဖိဃီဖိမ့ၢ်နီၤ, ပှၤသံတဂၤအဟံၣ်ဖိဃီဖိ, ဘၣ်မနုၤဃိလဲၣ် အဝဲသ့ၣ်တပာ်ဖျါထီၣ်သးလၢအဝဲန့ၣ် တၢ်မုာ်တၢ်ခုၣ်ပူၤဘၣ်နီၤ, တပာ်ဖျါထီၣ်သးလၢတၢ်မုာ်တၢ်ခုၣ်ပူၤဘၣ်နီၤ, အဃိသတးန့ၣ်နီၤ ကဲထီၣ်ဒၣ်တၢ်မဲာ်ဆှးတခါနီၤ, ဒ်န့ၣ်အသိးနီၤ စဲးတဖၣ်လၢဟးဂီၤအါမးအကျါနီၤ Wendy, Target, Walmart, AutoZone တဖၣ်န့ၣ်နီၤ, စဲးတဖၣ်န့ၣ် ပှၤလဲၤမၤဟးဂီၤနီၤ လၢပှၤ protest အကျါနီၤ, လဲၤကွံာ်ဘၣ်အၢဝဲ ကွံာ်သဲးဖးဝဲ မၤလီၤပှီၢ်ဝဲနီၤ, ဒီးမၤဟးဂီၤဝဲဒီးလဲၤနုာ်ဒီးအဝဲန့ၣ် ပှၤလဲၤဃုာ်တၢ်သ့ၣ်ဝဲနီၤ, ဟဲက့ၤကၠီၤဝဲဒၣ် TV ဃုာ်တၢ်ကလုာ်ကလုာ်လီၤ, ကယဲၢ်တၢ်ဖိတၢ်လံၤန့ၣ်လဲၤ ပှၤလဲၤဃုာ်န့ၢ်ဝဲနီၤ, ဟဲက့ၤကၠီၤဝဲ လီၤဂာ်ဒ်သိးအဃုာ်ဒၣ်လီၤမ့ၢ်နီၤ, တၢ်တမ့ၢ်ဝဲဒၣ်လၢပှၤအိးထီၣ်လၢကလဲၤဟံးဝဲဘၣ်, မၤဟးဂီၤဝဲဒီးပှၤလဲၤဃုာ်န့ၢ်ဒၣ်န့ၣ် ကဲအဃုာ်ဒၣ်လီၤ. အဃိသတးန့ၣ်နီၤ မၤဟးဂီၤဝဲဒၣ်စဲးပူၤတၢ်ဖိတၢ်လံၤက့ၤ လဲၤဃုာ်ဝဲက့ၤနီၤ, ဘျီဒ်န့ၣ် မၤဟးဂီၤစ့ၢ်ကီးဝဲ အဝဲန့ၣ် ATM လၢအအိၣ်လၢ bank လၢဖဲန့ၣ်တဖျၢၣ်န့ၣ်, ဘျီဒ်န့ၣ် AutoZone နီၤ, AutoZone လၢအဆါဝဲဒၣ် auto တၢ်ဖိတၢ်လံၤအသးလၢ ယမ့ၢ်ကတိၤတၢ်န့ၣ် အဝဲန့ၣ် internet တဂ့ၤဒီးလီၤပံၤ, okay, လၢ AutoZone န့ၣ်နီၤ အဝဲန့ၣ် အဝဲသ့ၣ်ဒွဲၣ်အူထီၣ်ဝဲဒၣ်မ့ၣ်အူနီၤ, ဒွဲၣ်အူထီၣ်ဝဲဒၣ်မ့ၣ်အူ, ဒ်န့ၣ်အသိးမၤဟးဂီၤစ့ၢ်ကီးဝဲဒၣ် tobacco ဆိုင်နီၤ, ပှၤဆါဝဲဒၣ် မီၢ်ထူသ့ၣ် အဝဲန့ၣ် အဆိုင်သ့ၣ်မ့ၢ်နီၤ, ဒီးဟဲက့ၤ တၢ်ဂီၤပာ်လီၤဝဲန့ၣ်နီၤ, ပှၤလဲၤနုာ်ဒီးဟဲက့ၤကၠီၤညါ မီၢ်ထူဒၢသ့ၣ်လၢ အဖးသ့ၣ်ဒီဒူၣ်ဒီထၢနီၤ, ဘျီမၤဟးဂီၤဝဲဒၣ်တၢ်ဒီဒူၣ်ဒီထၢ ဒွဲၣ်အူထီၣ်စ့ၢ်ကီးဝဲဒၣ် သိလ့ၣ်သ့ၣ်တဖၣ်သ့ၣ်နီၤ, တၢ်ဂီၤပာ်လီၤဝဲဒၣ်လၢသိလ့ၣ်တခိၣ်န့ၣ် မ့ၣ်အူအီၣ်ခဲလၢာ်ခဲဆ့အိၣ်တ့ၢ်ဒၣ်ထဲအဘဲနီၤ, ဒီးတဂီၤညါအံၤန့ၣ်နီၤ, တဂီၤညါအံၤန့ၣ်နီၤ helicopter အဝဲန့ၣ် ဒိလီၤဝဲဒၣ်တၢ်ဂီၤမ့ၢ်နီၤ, လၢအဘူးဒီးအဝဲန့ၣ် Minneapolis Third Precinct Station မ့ၢ် ပလံးအဝဲန့ၣ်အရူသၢဖျၢၣ်တဖျၢၣ်နီၤ, ဖဲန့ၣ်န့ၣ်နီၤ ထံၣ်ဝဲဒၣ်နီၤ Target သ့ၣ် Cub Foods တဖျၢၣ်ဃီလၢအဝဲန့ၣ် ဆိုင် တဖျၢၣ်ဃီလၢ အဝဲန့ၣ် George Floyd လဲၤပှ့ၤဒၣ်လၢအဝဲန့ၣ်အစ့ dollar 2 ဒီးပှၤ report နီၤ, Cub Foods ဒီး Dollar Tree သ့ၣ်နီၤ auto parts ဆိုင် သ့ၣ်မတၤသ့ၣ်န့ၣ်နီၤ, ဟးဂူာ်ဟးဂီၤဒီးဖျါဒၣ်ပှၤလဲၤဃုာ်တၢ်သ့ၣ်မတၤသ့ၣ်နီၤ, ဒီးအဝဲန့ၣ် မ့ၣ်အူပလုာ်သ့ၣ်န့ၣ် ခုၣ်ထီၣ်တုၤဒ်ခဲအံၤ, ဒီးလၢမုၢ်ကၢၢ်လီၤတချုးယ live ဘၣ်န့ၣ် ယကွၢ်လီၤ video လၢ Minneapolis န့ၣ် တနံၤညါအံၤစ့ၢ်ကီးပှၤ protest ဒီဒူၣ် အဝဲသ့ၣ်ဘျီတံၢ်ဃာ်ဝဲဒၣ်ပလံးကါသ့ၣ်မတၤသ့ၣ်နီၤ, အဃိသတးန့ၣ် protest န့ၣ် တဝံၤတကတၢၢ်ဒံးဘၣ်နီၤ, ဒီးအဝဲန့ၣ်နီၤ လၢမုၢ်လွံၢ်နံၤဖဲန့ၣ်နီၤ တၢ်သူၣ်ထီၣ်သ့ၣ်မတၤသ့ၣ် မ့ၣ်အူအီၣ်ထီၣ်နီၤ, တၢ်သူၣ်ထီၣ်လၢပာ်လီၤတၢ်ဂီၤလၢအမ့ၢ်ဝဲဒၣ် auto shop, auto zone တၢ်တဖျၢၣ်န့ၣ်ယါ မ့ၣ်အူအီၣ်ညါဒီဖျၢၣ်ဃၣ်ဃၣ်ညါနီၤ, ဒီးပၢၤကီၢ် ပၢၤကီၢ်တမ့ၢ်ဘၣ် fireman သ့ၣ်တဖၣ်သ့ၣ်န့ၣ် ကျဲးစၢးမၤလီၤပံာ်ဝဲဒၣ်မ့ၣ်အူမ့ၢ်နီၤ. အဃိသတးန့ၣ် လၢတၢ်ကဲထီၣ်အကျါပှၤလၢအဝဲန့ၣ် မၤဟးဂူာ်ဟးဂီၤတၢ်နီၤ, မၤဟးဂူာ်ဟးဂီၤတၢ် တၢ်ဖိတၢ်လံၤ ဆိုင် သ့ၣ်မတၤသ့ၣ်န့ၣ် ခဲလၢာ်ခဲဆ့န့ၣ်နီၤ 49 ဖျၢၣ်ညါနီၤ, ဆိုင် လၢအဟးဂီၤန့ၣ် အိၣ်ဝဲဒၣ်ခဲလၢာ်ခဲဆ့ 49 ဖျၢၣ်ညါ, ဒီးတဂီၤညါအံၤ ယဒိကနၣ်တၢ်ကစီၣ်န့ၣ်နီၤ အဝဲန့ၣ် Minnesota တၢ်ကစီၣ်ပာ်လီၤဝဲဒၣ်လၢအဝဲသ့ၣ်နီၤ ကဃ့ထီၣ်ဝဲဒၣ်လၢ ကဃ့ထီၣ်ဝဲဒၣ်လၢ Minnesota governor မ့ၢ်နီၤ, Minnesota ပဒိၣ် အဝဲန့ၣ် Tim Walz လၢ ကမၤစှၤလီၤဝဲဒၣ် ကမၤလီၤဖှၣ်ကွံာ်ဝဲဒၣ် ဒ်သိးပှၤ protest တဖၣ်မ့ၢ်နီၤ, ဒ်သိးကတဲလီၤအဝဲသ့ၣ်လၢက protest လၢအဝဲန့ၣ်တၢ်မုာ်တၢ်ခုၣ်ပူၤ သုတဒုးအိၣ်ထီၣ်ဝဲဒၣ်တၢ်ဟးဂူာ်ဟးဂီၤဒ်တဖၣ်တဂ့ၤ. ဘၣ်မနုၤဃိလဲၣ် တၢ်ကစီၣ်ပာ်ဖျါဝဲဒၣ် တၢ်လၢအဟးဂူာ်ဟးဂီၤတဖၣ်အံၤ ဆိုင် ကစၢ်သ့ၣ်တဖၣ်န့ၣ် အါတက့ၢ်အဝဲသ့ၣ်မ့ၢ်ဝဲဒၣ်ပှၤ immigrant နီၤ, ပှၤ immigrant ဒ်သိး နၤယၤပဝဲသ့ၣ်လၢ အဝဲသ့ၣ်ကျဲးစၢး သူၣ်ထီၣ်ဝဲဒၣ်မုၢ်ကျိၤဝဲၤကွာ် ဒီးတၢ်ဟးဂီၤသ့ၣ်တဖၣ်န့ၣ် ကဘၣ်ဒိအဝဲသ့ၣ်ဒိၣ်ဒိၣ်မုၢ်မုၢ်လီၤနီၤ. အဃိသတးန့ၣ် တၢ်ကစီၣ်ပာ်ဖျါထီၣ်စ့ၢ်ကီးဝဲဒၣ်လၢ တနံၤညါအံၤန့ၣ် ပှၤဘၣ်မူဘၣ်ဒါလၢအဝဲန့ၣ် Minneapolis အဝ့ၢ်နီၤ အဝဲန့ၣ် council နီၤ ပှၤဟ့ၣ်ကူၣ်တၢ်ကတိၤလီၤတၢ် ဒီးအဝဲသ့ၣ်တဲဝဲဒၣ်လၢ ကဟ့ၣ်လီၤဝဲဒၣ်တၢ်မၤစၢၤလၢ အဆိအချ့လၢကမၤစၢၤဝဲဒၣ်လၢ ဆိုင် လၢတၢ်ဟးဂူာ်ဟးဂီၤတဖၣ် ဒ်သိးကသူၣ်ထီၣ်က့ၤသးအဂီၢ်နီၤ. နာ်က့နီၤ လီၤဂာ်လၢအဝဲန့ၣ် လီၤဂာ်လၢအဝဲန့ၣ် protest တခါအံၤန့ၣ်နီၤ တကတၢၢ်ဂ့ၤဂ့ၤဘၣ် ရ့ဒိၣ်ဝဲဒၣ်လၢကီၢ်ခိၣ်အဝဲန့ၣ် Minnesota အပဒိၣ်တဖၣ်နီၤ ကနုာ်လီၤဒီး ကဘၣ်မၤခုၣ်လီၤက့ၤပှၤတဒူၣ်အံၤမ့ၢ်နီၤ. မ့တမ့ၢ်ဘၣ်ဒ်နီၤ လၢပှၤ protest အကျါန့ၣ် ဒ်တဲတ့ၢ်အသိး ပှၤလၢအမၤလၢတၢ်မ့ၢ်တၢ်တီအိၣ် ဒ်န့ၣ်အသိး ပှၤတဖၣ်လၢအဟံးန့ၢ်တၢ်ခွဲးတၢ်ယာ်ဒီးနုာ်လီၤဒီးအဝဲန့ၣ် မၤဟးဂီၤတၢ်နီၤ Target သ့ၣ် Target သ့ၣ် ဆိုင် သ့ၣ်တဖၣ်န့ၣ် အဝဲသ့ၣ် spray ဝဲဒၣ် graffiti နီၤ ဒ်သိးပှၤ spray ဝဲဒၣ် ပှၤတ့တၢ်ဂီၤသ့ၣ်မတၤသ့ၣ်လၢ spray paint တခါန့ၣ် ဘျီဒ်န့ၣ် မၤလီၤပှီၢ်ဝဲဒၣ် လၢ auto ဆိုင် ဖျၢၣ်န့ၣ် ကါသ့ၣ်ယၤ မၤ ကွံာ်သဲးဖးဒၣ်ကါမဲာ်ထံကလးနီၤ ဆိုင် သ့ၣ်မတၤသ့ၣ်န့ၣ်နီၤ ကွံာ်သဲးဖးဝဲ မဲာ်ထံကလးသ့ၣ်ဟးဂီၤနီၤ ပဲတြီသ့ၣ်လီၤပှီၢ်လၢ ဆိုင် ပူၤသ့ၣ်န့ၣ်ယၤ ဆိုင် ပူၤသ့ၣ်န့ၣ် လီၤဂာ်ဝဲဒၣ်လၢကလံၤမုၢ်လီၤ မၤပြံပြါတၢ်ဒ်န့ၣ်နီၤ တၢ်အီၣ်တၢ်အီသ့ၣ် တၢ်ဖိတၢ်လံၤသ့ၣ်အမတၤသ့ၣ်နီၤ လီၤပြံပြါကယၤပၤနီၤ ဟးဂူာ်ဟးဂီၤနီၤ ဒ်န့ၣ်အသိးပှၤဃုာ်တၢ်သ့ၣ်တဖၣ်စ့ၢ်ကီး သူၣ်ခုသးခုနီၤ လဲၤနုာ်ဟဲက့ၤကၠီ TV လဲၤဆီၣ်ဒီးညါလၢခးနီၤ ဟဲက့ၤကၠီ TV ဟဲက့ၤကၠီတၢ်ဖိတၢ်လံၤဧါနီၤ တၢ်အီၣ်တၢ်အီဧါနီၤ လဲၤဃုဝဲဒၣ်အဝဲန့ၣ် မီၤထူဧါ သံဆိုင် သ့ၣ်န့ၣ် ပှၤလဲၤဃုသံဧါနီၤ အဃိသတးန့ၣ် ယဆိကမိၣ် business လၢအဝဲန့ၣ် ကျဲတဘိလၢပှၤ protest တၢ်ဖဲန့ၣ် ကဘၣ်ဒိဒိၣ်ဒိၣ်မုၢ်မုၢ်ညါမ့ၢ်နီၤ အဃိသတးန့ၣ် ပကစဲးကွၢ်ဝဲဒၣ်တၢ်ကစီၣ်တဖၣ်အံၤနီၤ ဒီးအဝဲန့ၣ် တၢ်အိၣ်သးဒ်လဲၣ်အီၤဒ်န့ၣ် ကစဲးပာ်ဖျါထီၣ်ဂ့ၤ နာ်က့အရ့ဒိၣ်ဝဲဒၣ်လၢပှၤတဖၣ်အံၤန့ၣ် ကဘၣ်ပတုာ်ဝဲဒၣ် တၢ်စုဆူၣ်ခီၣ်တကးလၢအသူဝဲအံၤမ့ၢ်နီၤ ဘၣ်မနုၤဃိလဲၣ် ပှၤတဂၤန့ၣ်သံလၢတၢ်တတီတလိၤအပူၤနီၤ အဝဲမ့ၢ်သးလီတၢ်တီတၢ်လိၤန့ၣ် ကဘၣ်မၤဝဲဒၣ်လၢတၢ်မုာ်တၢ်ခုၣ်အပူၤနီၤ နမၤလၢတၢ်စုဆူၣ်ခီၣ်တကးန့ၣ်နီၤ လီၤဂာ်ဝဲဒၣ်လၢမ့ၣ်အူအီၣ်ဝဲဒၣ်အဝဲန့ၣ်လီၤဘိလီၤ ကပျီၤဒီးတကၠိဖိလီၤမၢ်လီၤန့ၣ် တန့ၢ်ဘၣ်တၢ်တီတၢ်လိၤဘၣ်အဃိသတးန့ၣ်နီၤ အရ့ဒိၣ်လၢအဝဲသ့ၣ်ကဘၣ်အဝဲန့ၣ် organize ဝဲမုၢ်မုၢ်နီၢ်နီၢ် စည်းရုံးဝဲမုၢ်နီၢ်ဒီး ကဘၣ်အိၣ်ဒီးပှၤလၢအကွၢ်ထွဲဒၣ်ပှၤ protest တဖၣ်မ့ၢ်နီၤ ခဲအံၤန့ၣ် လီၤဂာ်ဝဲဒၣ်လၢအကဲထီၣ်တၢခံသၢန့ၣ် ပှၤပှံၢ်ထီၣ်ဒၣ်ဒီး အဝဲန့ၣ် ပှၤစံၣ်လီၤန့ၢ်ဖိလၢ အဝဲန့ၣ်တၢ်ပျီပူၤဒီး နၤလဲၤယၤလဲၤဒီး လၢပၢၤကီၢ်ဒီးပှၤ protest ဘၢၣ်စၢၤတၢ်ဘၣ်ဂံာ်ဂူာ်အိၣ်လံ လၢန့ၣ်အကျါန့ၣ် ယဆိကမိၣ်ပှၤတနီၤနီၤဟံးန့ၢ်တၢ်ခွဲးတၢ်ယာ်လၢတၢ်ဘၣ်ဂံာ်ဂူာ်အကျါဒီး ဒုးအိၣ်ထီၣ်အါထီၣ်တၢ်ဘၣ်ဂံာ်ဂူာ် ဒ်သိးမၤဟးဂူာ်ဟးဂီၤတၢ်ဒီး ဃုတၢ်ဘျးတၢ်ကန့ၣ်သ့ၣ်မ့ၢ်နီၤ အဃိသတးန့ၣ် ညီနုၢ်န့ၣ် ပှၤ protest န့ၣ် ပှၤ ညီနုၢ်န့ၣ် အဝဲသ့ၣ် organize ဝဲလီၤနီၤ organize န့ၣ် ရဲၣ်လီၤကျဲၤလီၤဝဲမုၢ်နီၢ်နီၢ် ဒီးပာ်လီၤဝဲဒၣ်တၢ်ဘျၢဒ်သိးတၢ်ကဘၣ် protest တၢ်လၢတဘၣ်မၤတဖၣ်ဒ်န့ၣ်သ့ၣ်မ့ၢ်နီၤ အဒိဒ်သိးပှၤကညီလၢပာ်ဖျါထီၣ်တၢ်သးလၢအဝဲန့ၣ် Washington ဟံၣ်ဝါမဲာ်ညါန့ၣ်နီၤ organize မုၢ်မုၢ်နီၢ်နီၢ်လီၤ ဘၣ်ဆၣ်တခါအံၤန့ၣ် ပှၤ organize တအိၣ်ဘၣ်အဃိသတးန့ၣ်နီၤ ပကတဲဒ်လဲၣ် ပှၤပၢၤဃာ်က့ၤအီၤတန့ၢ်လၢၤဘၣ်မ့ၢ်နီၤ okay ဒီးယမ့ၢ်နၢ်ဟူတၢ်ကစီၣ်ဆူညါဒီးယကပာ်လီၤန့ၢ်သု ဒီးအဝဲအံၤန့ၣ် တမ့ၢ်ထဲလီၤလၢတၢ်ကဲထီၣ်ဝဲဒၣ်လၢအဝဲန့ၣ် တၢ်ပြုၢ်ထီၣ်လၢအဝဲန့ၣ် ကီၢ်အမဲရကၤပူၤဘၣ်နီၤ တၢ်ကစီၣ်ခံခါတခါနီၤ ယက take ဝဲဒၣ် break 10 minutes ဘျီန့ၣ် ယက live တၢ်ကစီၣ်အသီတခါဘၣ်ဃးဝဲဒၣ်လၢ အဝဲန့ၣ် Hong Kong တၢ်ဂ့ၢ်တၢ်ကျိၤ Hong Kong တၢ်သဘံၣ်သဘုၣ် ဒီးအဝဲန့ၣ် တၢ်အိၣ်သးတၢ်ဘၣ်ဂံာ်ဂူာ်လၢတရူးကီၢ်ဒီးအဝဲန့ၣ် ကီၢ်အမဲရကၤခဲအံၤ ဒီးကီၢ်ခိၣ် Donald Trump ကဟံးမူဟံးဒါဒီးအဝဲန့ၣ် ကမၤဝဲဒ်လဲၣ် ကဖီၣ်ဃံးဝဲတရူးဒ်လဲၣ်နီၤ ယကတဲပျးတၢ်ခါန့ၣ် အဃိသတးန့ၣ်နီၤ 10 minutes ယထံၣ်ဂၤဒီးသ့ၣ်နီၤ okay.